ကဲ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် တဘျီကဒီး ဒီပုၢ်ဝဲၢ်ခဲခါအံၤလၢယိၤကီၢ်မုၢ်နၤခီလၢ 11 နၣ်ရံၣ် 25 မံးနံးလံ, ယက update ဂုာ်တၢ်ကစီၣ်ဖးတၢ်အံၤတစဲးဖိကဒီးနၤ, ယလဲၤကွၢ်လၢ Echan အ page အဝဲကွဲးလီၤဝဲဒၣ် ชายแดนใต้ปวดหนัก คนร้ายวางระเบิดเผาป่วนยะลา ปัตตานี นราธิวาส สามจังหวัด เหตุเกิดพร้อมๆ กัน ပှၤတဂၤဧၢ တၢ်ဝဲအံၤတမ့ၢ်ကီၢ်ရ့ၣ်တဘ့ၣ်ဘၣ်နၤဧၢ, ကီၢ်ရ့ၣ်သၢဘ့ၣ်ညါ တဲဝဲဒၣ်လၢပှၤအၢဖှိၣ်သ့ၣ်တဖၣ်န့ၣ် ဟူးဂဲၤဝဲဒၣ်တဘျီဃီ, တၢ်တနၤညါအံၤတဘျီဃီလီၤ ဟူးဂဲၤဝဲဒၣ်လၢကီၢ်ရ့ၣ်သၢဘ့ၣ် လဲၤပာ်လီၤမ့ၣ်ပိၢ်တအိၣ်က့ၤ တဲဝဲဒၣ်, ကီၢ်ရ့ၣ်သ့ၣ်တဖၣ်န့ၣ် ဒ်အမ့ၢ်ဝဲဒၣ် ယလါ ပတနီ နရၤထံဝၣ်န့ၣ်လီၤ. ကီၢ်ရ့ၣ်သ့ၣ်တဖၣ်န့ၣ်ဒုး ဘုးတၢ်လီၤသးဒီးအဝဲ ဒ်သိးဒီး ဘုးတၢ်လီၤသးမလ့ၡါခဲလၢာ်လီၤ. တၢ်ကစီၣ်န့ၣ် အဝဲကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ, 22 ဃိး 2026 ဖဲအပူၤကွံာ် 17 ပနံးတလဲၤလဲၤလီၤ. တၢ်ကစီၣ်န့ၣ် ကွဲးဝဲဆူမဲာ်ညါ တဲဝဲဒၣ်လၢတၢ်ကဲထီၣ်ဝဲဒၣ်အသးလၢကီၢ်ရ့ၣ်သၢဘ့ၣ်တဘျီဃီ, အဃိသတးဒီးန့ၣ်ဒီး အဝဲနီၤဖးလီၤဝဲကီၢ်ရ့ၣ်တိခိၣ်တဘ့ၣ်လၢယလါ လၢယလါန့ၣ် တဲဝဲဒၣ်တၢ်တၢထီၣ်တၢလီၤန့ၣ် ကဲထီၣ်ဝဲဒၣ်အသးလၢတၢ်လီၢ် 13 တီၤ, လီၤဆီဒၣ်တၢ်လၢ ဘၣ်နၣ်စတၢ် န့ၣ် တဲဝဲဒၣ်ဘၣ်တၢ်ဒုးဝဲၢ်ဝဲဒၣ် camera ယဲၢ်တီၤ, ကၠိမဲာ်ညါတတီၤ ဝံၤဘျီန့ၣ်ဒီး တၢ်ဒီသဒၢအလီၢ်ခဲလၢာ်လွံၢ်တီၤ, ဝံၤဘျီန့ၣ်ဒီး လၢအဂၤတတီၤန့ၣ် တဲဝဲဒၣ်ဒုးဝဲၢ်ဝဲဒၣ် phone connection အတၢၣ်, phone အတၢၣ်န့ၣ်တတီၤ လၢတၢ်လီၢ်န့ၣ် ကိးဝဲ บ้านทำนบ ตำบลตาเนาะปูเต๊ะ ဝံၤဘျီန့ၣ် လၢအဂၤတတီၤန့ၣ် လၢ ဘၣ်နၣ်စတၢ် စ့ၢ်ကီး တၢ်တတီၤအဝဲန့ၣ် ဒုးဝဲၢ်ဝဲဒၣ် မီတကါခီၣ်ပၣ်လၢတၢ်လီၢ်ယဲၢ်တီၤ, ဝံၤဘျီန့ၣ် ဆူမဲာ်ညါကဒီး အဝဲဒၣ် မၤဟးဂီၤဝဲဒၣ် camera CCTV လၢတၢ်လီၢ်ခံတီၤ ကိးဝဲဒၣ် ယဲၢ် ဘုစူတတီၤ, ဝံၤဘျီန့ၣ်ဒီး ယဲၢ် เมืองใหม่ อู่แบแอ တတီၤန့ၣ်လီၤ. အဝဲန့ၣ်ဒီးလၢ ဘၣ်နၣ်စတၢ် လၢနရၤထံဝၣ်, ဝံၤဘျီန့ၣ် တၢ်ကစီၣ်န့ၣ် ပာ်ဖျါအါထီၣ်ကဒီးဝဲ တဲဝဲဒၣ်လၢ အဘတီ အကါ လၢ บ้านแหร่ တတီၤတခါဃီဖဲယတဲမုၢ်ကီၢ်န့ၣ်လီၤ ဘၣ်ဒီး အဝဲဒၣ်လဲၤနုာ်လီၤဒွဲၣ်အူကွံာ်ဝဲဒၣ် အဘတီ အကါတဘ့ၣ်, ဝံၤဘျီန့ၣ်ဒီး ပှၤအၢဖှိၣ်သ့ၣ်တဖၣ်န့ၣ်ဒီး လူလီၤဝဲဒၣ် ထးပနံးလၢအဝံၣ်က့ၣ်ဃာ်ဝဲဒၣ်အခိၣ်သ့ၣ်တဖၣ်န့ၣ် လၢကျဲမုၢ်ပူၤ လဲၤလူလီၤဝဲဒၣ်ထးပနံးသ့ၣ်တဖၣ်န့ၣ် လၢပှၤဘိသိလီၢ် ဘၣ်ကၠး အမဲာ်ညါ လၢပှၤကနုာ်လီၤဝဲဒၣ်လၢသဝီ บ้านเนียง န့ၣ်လီၤ. ဒ်သိးဒီးပှၤသုတလူၤအီၤတဂ့ၤအဂီၢ်န့ၣ်ဒီး အဝဲလူလီၤဝဲဒၣ်ထးပနံး, နမ့ၢ်လူၤဒီးခီပညီ နကါခီၣ်ပၣ်ထူၣ်ဖျိ နစဲးကဲး အဝဲကထူၣ်ဖျိ အဝဲန့ၣ်ဒီး တၢ်လီၢ်တိခိၣ်တတီၤလၢယလါ, ယလါ ဘၣ်နၣ်စတၢ် လၢယလါ ဝံသးစူၤ ယကိးတၢ်ကမၣ်မ့ၢ်ကီး ယလဲၤတဲဘၣ်လၢနရၤထံဝၣ်, အဝဲန့ၣ်တိခိၣ်တတီၤ ယလါ ခံတီၤတတီၤလၢပတနံ လၢပတနံန့ၣ်ဒုး အဝဲကွဲးဖျါဝဲဒၣ်တစဲးလီၤ. တဲဝဲဒၣ်လၢ ပှၤအၢဖိသ့ၣ်တဖၣ်န့ၣ်ဒီး ခးထီၣ်ဝဲဒၣ်ကျိ ဝံၤဘျီန့ၣ်ဒီး ဒွဲၣ်ဟးဂီၤဝဲဒၣ် 7-Eleven ကိးဝဲဒၣ် สาขาบางปู ဝံၤဘျီန့ၣ်ဒီး ဒွဲၣ်ဝဲဒၣ်မီတကါခီၣ်ပၣ် ဖဲ U-turn ယရ့ၣ်အတၢ်ဆါဟံၣ်အကပၤန့ၣ်လီၤ. အဝဲန့ၣ်တၢ်လီၢ် ကီၢ်ရ့ၣ်ခံတီၤတတီၤနီၤ တိခိၣ်တတီၤန့ၣ် ယလါ ခံတီၤတတီၤန့ၣ် ပတနံ သၢတီၤတတီၤ တၢ်တီၤအါတစဲးဖိ နရၤထံဝၣ် ကီၢ်ရ့ၣ်သၢဘ့ၣ်တဘ့ၣ် တၢ်တခါအံၤန့ၣ် တၢ်မၤနီၣ်မၤဃါန့ၣ် တဲဝဲဒၣ်လၢ ပှၤအၢဖိဟူးဂဲၤအါန့ၢ်ဒံးတၢ်လီၢ်အတီၤ 10 ဒံး, ပာ်လီၤမ့ၣ်ပိၢ်တအိၣ်က့ၤ, ဒွဲၣ်တၢ်တအိၣ်က့ၤ, ဒွဲၣ်ကါခီၣ်ပၣ်တအိၣ်က့ၤ တဲဝဲဒၣ်, တၢ်လီၢ်လၢအသုဝဲသ့ၣ်တဖၣ်ဒွဲၣ်တၢ်န့ၣ် ကိးဝဲဒၣ် ဘူက့ၣ်ဘုရီၣ်, အဘတီဘီငီ ဝံၤဘျီန့ၣ်ဒီး ဒီဒူၣ်ဒီထၢညါ บ้านสกูปา ศรีสาคร บ้านทำเนียบ อำเภอเมือง အဘတီဘါကၠီၣ် ဘၣ်ဖး လဲၤလၢကဘီယူၤပျီ ထူၣ်ခါ လဲၤနုာ်လီၤလၢနရၤထံဝၣ်အဝ့ၢ်, ဝံၤဘျီန့ၣ်ဒီး မၤပိၢ်ထီၣ်ဝဲဒၣ်မ့ၣ်အူတၢၢ် ဖီၣ်ဝဲဒၣ်မ့ၣ်အူတၢၢ်ဒီးမ့ၣ်ပိၢ်န့ၣ် လၢศรีสาครအတၢ်လီၢ်, ဝံၤဘျီန့ၣ်ဒီး အဘတီ ช้างเผือก อำเภอจะแนะ အဝဲလဲၤဒွဲၣ်ဝဲဒၣ်အဘတီလီၢ်တဲဒၣ်ဝဲ ဝံၤဘျီန့ၣ်ဒီး တၢ်ဘိ ဒီဒူၣ်ညါ ကိးက့ၤတဘၣ်ကိးက့ၤတပူၤလၢၤဘၣ်. အဝဲန့ၣ်ဒီးမ့ၢ်ဝဲဒၣ်လၢနရၤထံဝၣ်တကပၤ, အါတက့ၢ်လၢအသုဝဲဟူးဂဲၤဒွဲၣ်တၢ်မၤပိၢ်ထီၣ်တၢ်မၤပျံၤမၤဖုးတၢ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ခဲခါအံၤလီၤလီၤဆီဆီ ကီၢ်ရ့ၣ်လၢအဝံသးစူၤ အမ့ၢ် ကီၢ်ရ့ၣ်လၢနရၤထံဝၣ်န့ၣ်ဒုး ဘၣ်တၢ်သူဝဲဒၣ် curfew လံ. တၢ်တခါယတဲဂုာ်တံၤဖိသကိးဖိလံ စးထီၣ်ဝဲဒၣ် တနၤညါအံၤ အနၣ်ရံၣ် 10 15 မံးနံး တုၤဝဲဒၣ်လၢဂီၤခီ 6 နၣ်ရံၣ်န့ၣ်လီၤ. အဃိန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. လီၤဂာ်ဘၣ်ယၤခဲခါအံၤန့ၣ်ဒုး တၢ်အိၣ်သးန့ၣ် တလီၤတံၢ်ဒံးဘၣ်မး, ဘၣ်တဘၣ်တၢ်ဟူးတၢ်ဂဲၤလၢပှၤအၢဖိသ့ၣ်တဖၣ်န့ၣ် တပတုာ်ထဲဘၣ် ကအါကအါထီၣ်မး, ကအါထီၣ်န့ၣ် တမ့ၢ်တၢ်နီတမံၤဘၣ်, အဝဲ အခီပညီဘၣ်တတီၤတီၤန့ၣ် တၢ်တ အဝဲတဒိးန့ၢ်ဘၣ်တၢ်ကစီၣ်ဒံးဘၣ်အဃိ ပှၤမၤတၢ်ကစီၣ်ကွဲးလီၤဝဲဒၣ်တချုးဒံးဘၣ်. လီၤဂာ်ဘၣ်ယၤဒုး အါန့ၢ်ဒံးတၢ်လီၢ်လၢ ပှၤအၢဖိသ့ၣ်တဖၣ်ဟူးဂဲၤဝဲဒၣ်န့ၣ် လီၤဆိကမိၣ်တခါန့ၣ် ဒီပုၢ်ဝဲၢ်သ့ၣ် အသူဝဲအရဲၣ်လီၤကျဲၤလီၤဖျဲးလီၤတၢ် အတၢ်မၤတခါန့ၣ် ပကတဲတ့ၢ်မးလၢတၢ်မၤဖးဒိၣ်တခါညါ ဟူးဂဲၤဝဲဒၣ်တဘျီဃီလၢကီၢ်ရ့ၣ်သၢဘ့ၣ်န့ၣ် အတၢ်ဘံၣ်တၢ်ဘၢအတၢ်ကစီၣ်န့ၣ် တထီၣ်ဖျဲးထီၣ်လၢတၢ်ချၢနီတစဲးဘၣ်ခါန့ၣ် တၢ်တခါန့ၣ် ဖးလီၤဆိကမိၣ်ညါနၤ, နဘၣ်သ့ၣ်ညါတၢ်ဘံၣ်တၢ်ဘၢဖးဂ့ၤညါ, မ့တမ့ၢ်ဘၣ်ခီန့ၣ် ယဆိကမိၣ်သးလၢဒူသဝီပူၤ ဘၣ်တဘၣ်ပှၤလၢအကဲပှၤအၢဖိကအိၣ်လၢပှၤကျါသ့ၣ်သ့ၣ်သ့မး, ပတီၢ်တုၤလၢတၢ်ဘံၣ်တၢ်ဘၢဟးထီၣ်လၢတၢ်ချၢတန့ၢ်ဘၣ်ခါန့ၣ်, အနီၢ်ကီၢ်န့ၣ်ဒုး မ့မ့ၢ်ဘၣ်ဖုး ပှၤကူၣ်ထီၣ်ဖးလီၤတၢ် မ့တမ့ၢ်ကၠီၤမုၢ်ဂၤဘၣ်ဒုး ယဆိကမိၣ်ပှၤကဘၣ်သ့ၣ်ညါမး, နဟူးဂဲၤတၢ်လီၢ်အတီၤတမီၢ်အံၤန့ၣ်, အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ် တၢ်လီၤပာ်သူၣ်ပာ်သးတခါန့ၣ်လီၤ. ဖးတၢ်အံၤအတၢ်ကစီၣ်ခံခါတခါ, လၢဂီၤတနံၤဒ်ယဆိကမိၣ်သး တၢ်လီၤတံၢ်တၢ်လီၤဆဲးကအါထီၣ်ဒံးတစဲးဖိဒံး, ထဲအံၤလီၤ တၢ်ဘျုး.